Hello, hello ကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် လါမ့ၤ 13 သီ 2022 မ့ၢ်ဝဲဒၣ် Friday မုၢ်ဖီဖးဒိၣ်ခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးအဝဲန့ၣ် အဲၣ်ဒိးဒုးသ့ၣ်ညါတခါနီၤ, ခဲမုၢ်ဆ့ၣ်န့ၣ် ယကလဲၤဟးဝဲဒၣ်လၢ Saint Paul အဃိန့ၣ် ဒီပုၢ်ဝဲၢ်အိၣ်လၢ Saint Paul သ့ၣ်တဖၣ်လၢ အမ့ၢ်သးလီဝဲဒၣ် lucky draw ဒီးအမ့ၢ်အဲၣ်ဒိးဟ့ၣ်ဝဲဒၣ်တၢ်မၤစၢၤမ့ၢ်ဂ့ၤန့ၣ် သုကဆဲးကျၢယၤ, ဒီးခဲမုၢ်ဆ့ၣ်န့ၣ် ယဆိကမိၣ်ယကလဲၤဝဲဒၣ်လၢ အဝဲန့ၣ် Johnson Parkway ဖဲန့ၣ် apartment ဖဲန့ၣ်နီၤ, apartment ဖဲန့ၣ် ပှၤကညီအိၣ်ဒီးဒူၣ်မးနီၤ, ယကလဲၤကၠီၤဆ့ကၤမုၢ်ယဖဲသ့ၣ်မနုၤသ့ၣ်အိၣ်က့ၤအဃိန့ၣ် ပှၤလၢအဲၣ်ဒိးကွၢ်ဆ့ကၤသ့ၣ်နံၣ်သ့ၣ်န့ၣ် ဆ့ကၤဂ့ၤနံၣ်အဂ့ၤန့ၣ် အိၣ်ဒီးဒူၣ်အဃိန့ၣ် ခဲမုၢ်ဆ့ၣ်န့ၣ်နီၤ, ယကလဲၤလၢမတၤဟံၣ်မးန့ၣ် တသ့ၣ်ညါဘၣ်. ဘၣ်သ့ၣ်သ့ၣ် ယလဲၤလၢ car parking လီၤလီၤ, ယမ့ၢ်တထံၣ်ပှၤကညီနီတဂၤ ယဟဲက့ၤလီၤနီၤ. အဃိသတးန့ၣ် ခဲမုၢ်ဆ့ၣ်န့ၣ် ဒုးသ့ၣ်ညါယၤနီၤ, ပှၤလၢမ့ၢ်အဲၣ်ဒိးလၢလဲၤကၠီၤန့ၢ်အီၤ lucky draw မ့ၢ်ဂ့ၤ, ပှၤလၢမ့ၢ်အဲၣ်ဒိးလၢလဲၤမၤန့ၢ်တိၢ်မၤဘူၣ်မ့ၢ်ဂ့ၤ, ဘၣ်မနုၤဃိလဲၣ် အါစုအါဘျီန့ၣ် ယမ့ၢ်ဟဲထီၣ်န့ၣ် ဝဲတဲနတဟဲ Saint Paul ယၤ ဟဲမၤန့ၢ်တိၢ်မၤဘူၣ်နီၤ. အဃိန့ၣ် ယဒုးသ့ၣ်ညါဝဲဒၣ်, သုဆဲးကျၢယၤသ့နီၤ, သုသ့ၣ်ညါယ phone နီၣ်ဂံၢ်အိၣ်ဝဲဒၣ်ဒီဒူၣ်မ့ၢ်ဧါ, အဃိသတးန့ၣ် သုမ့ၢ်အဲၣ်ဒိးတဲလၢဟဲအီၣ်သကိးမ့ၤသ့ၣ်န့ၣ် တၢ်ဂ့ၢ်ကီတအိၣ်က့ၤဘၣ်နီၤ. အဃိသတးန့ၣ် ခဲမုၢ်ဆ့ၣ်န့ၣ် ယအိၣ်လၢ Saint Paul မးနီၤ, အဃိန့ၣ် ယကလဲၤထီၣ်ဝဲဒၣ်, ယတဲပျးသုဒ်န့ၣ်, အဃိန့ၣ် ပှၤလၢ Saint Paul သ့ၣ်တဖၣ်နီၤ, ယလဲၤလၢ Des Moines န့ၣ်နီၤ, စံးဘျုးဘၣ်လံလံဒီးဟံၣ်ဖိဃီဖိသ့ၣ်တဖၣ်နီၤ, အဝဲသ့ၣ်တူၢ်လိာ်ခီၣ်ဆၢယၤဒီး အဝဲန့ၣ် တၢ်ဖိသရၣ်လၢဖဲန့ၣ်နီၤ, ဘၣ်ဆၣ်ဒီးယလဲၤန့ၣ် အကဲဝဲဒၣ်လၢ weekday မးနီၤ, အဃိန့ၣ် တထံၣ်ပှၤကညီအါအါဘၣ်, weekday ပှၤလဲၤဖံးလဲၤမၤမးနီၤ, ဒ်လဲၣ်ဂ့ၤသ့ၣ်န့ၣ်နီၤ, ပှၤဟဲဟ့ၣ်ဂံၢ်ဘါဟဲပှ့ၤစၢၤဆ့ကၤဘျုးဂၤစ့ၢ်ကီးလီၤ, တၢ်ဘျုးဒိၣ်မးလီၤနီၤ, ယအဲၣ်ဒိးလၢအဝဲန့ၣ်ထံၣ်ပှၤလၢမ့ၢ်အဲၣ်ကနၣ်ဝဲဒၣ် Daily Karen News သ့ၣ်န့ၣ်နီၤ, ယအဲၣ်ဒိးလဲၤထံၣ်က့ၤမးနီၤ, အဃိသတးန့ၣ်လၢ Saint Paul သ့ၣ်တဖၣ်နီၤ, ပှၤမ့ၢ်ဟဲန့ၣ် သုကွၢ်ယၤမးမး သုတဲ နတဟဲထီၣ် Saint Paul ယၤ, အဃိန့ၣ် ဟဲထီၣ်လံ ခဲအံၤန့ၣ် ဟဲထီၣ်လံ. Okay, ခဲအံၤန့ၣ် ပကလဲၤဝဲဒၣ်လၢတၢ်ကစီၣ်လၢဘၣ်ဃးဝဲဒၣ်လၢထံလီၢ်ကီၢ်ပူၤ ထံလီၢ်ကီၢ်ပူၤခဲအံၤန့ၣ် တၢ်လိၣ်ဝဲဒၣ်အါမး ဒီးတၢ်လိၣ်န့ၣ်နီၤ, သုကတဲလၢပှၤဒူၣ်ဒုးထၢဒီးယုၢ်တၢ်မၤဘူၣ်လီၤ, တမ့ၢ်ဘၣ်. ခဲအံၤန့ၣ် ယကတဲပျးသုတၢ်မၤသးလၢထံလီၢ်ကီၢ်ပူၤနီၤ, ခဲခဲအံၤန့ၣ် ခီဖျိလၢတၢ်ဒုးတၢ်ယၤအဃိဒီးဝဲန့ၣ် ပှၤကမျၢၢ်မ့ၢ်ဂ့ၤ, သုးဖိသံၣ်ဖိမ့ၢ်ဂ့ၤ, ဘၣ်ဒိဘၣ်ထံး, ဘၣ်လၢမ့ၣ်ပိၢ်, ဘၣ်လၢအဝဲန့ၣ် ပယီၤသုးကွံလီၤဝဲဒၣ်ကျိဖးဒိၣ်ခးလီၤတၢ်ဒ်န့ၣ်ဒီး ဘၣ်ဒိဘၣ်ထံးလၢအက့ၢ်အဂီၤဒ်ဝဲန့ၣ်နီၤ, ဘၣ်ဟးဂီၤဝဲန့ၣ်အိၣ်ဝဲဒၣ်အါမးဒီး အဝဲသ့ၣ်တဖၣ်န့ၣ် လိၣ်ဘၣ်ဝဲဒၣ်တၢ်မၤစၢၤနီၤ, လိၣ်ဘၣ်တၢ်မၤစၢၤ. ပမ့ၢ်ကွၢ်န့ၣ် ပဟဲအိၣ်ဝဲဒၣ်လၢအမဲရကၤန့ၣ် ပဒိၣ်တၢ်သူၣ်လီၤဆီလိာ်သးအိၣ်မ့ၢ်ဧါ, နတၢ်ဟဲနုာ်မ့ၢ်တအိၣ်ဘၣ် နတၢ်ဟဲနုာ်မ့ၢ်စှၤန့ၣ် အိၣ်ဝဲဒၣ် system လၢနလဲၤတီထီၣ်ဝဲဒၣ် welfare နီၤ, နလဲၤတီထီၣ် food stamp, Medicaid တၢ်မၤစၢၤဟံးလဲၣ်ဃီလဲၣ် မ့ၣ်အူလဲၣ်ဖိတၢ်ဖိနီၤ, ပှၤဟ့ၣ်မၤစၢၤတၢ်ဒ်န့ၣ်အိၣ်ဒီဒူၣ် ပဒိၣ်ဒီးဝဲရဲၣ်ကျဲၤ, ဘၣ်ဆၣ်ဒီးပထံလီၢ်ကီၢ်ပူၤန့ၣ်နီၤ, ပဒိၣ်န့ၣ်မၤဒ်လဲၣ်အီၤဒ်န့ၣ် ယတတဲလၢၤဘၣ်နီၤ, တလိၣ်ယတဲဘၣ်, ဒီးပဒိၣ်န့ၣ်အမူဒါဒ်မ့ၢ်သ့ၣ်ညါဝဲဒီးသ့ၣ်ညါလီၤနီၤ, ယၤယတမ့ၢ်ဝဲဒၣ်ပှၤလၢကူသ့ကူဘၣ်ကဲပဒိၣ်ပပှၢ်လၢယကဘၣ်နဲၣ်လီၤတၢ်ဒ်တမ့ၢ်ဘၣ်, ဘၣ်ဆၣ်ဒီးပထံၣ်လီၤ, ပသ့ၣ်ညါလီၤ, လၢထံလီၢ်ကီၢ်ပူၤခဲအံၤန့ၣ်နီၤ, ပှၤကမျၢၢ်မ့ၢ်ဂ့ၤ သုးဖိသံၣ်ဖိမ့ၢ်ဂ့ၤ လၢအဟ့ၣ်လီၤသးဝံၤအီၤဒ်န့ၣ်နီၤ, လိၣ်ဘၣ်တၢ်မၤစၢၤဒ်န့ၣ်သ့ၣ်အိၣ်အါမး. ခဲအံၤန့ၣ် တၢ်ကစီၣ်ဒဝဲပာ်ဖျါထီၣ်ဝဲဒၣ်နီၤ, လၢကညီကီၢ်စဲၣ်တီနီၢ်အမဲာ်ညါ တီနီၢ်ကစၢၢ်လၢအမဲာ်ညါန့ၣ် လ့က့ၤကီၢ် ဝီၤလ့ၣ် သ့ၣ်ဘီဘိတၢ်ဒုးတၢ်ယၤဖဲန့ၣ်န့ၣ်နီၤ, အဝဲန့ၣ် ပှၤလီၢ်ကဝီၤဖိလၢအဘၣ်ဒိဘၣ်ထံးဝဲဒၣ်လၢတၢ်ဒုးတၢ်ယၤအပူၤ, ဒ်န့ၣ်အသိးနီၤ သုးမုၢ်သံၣ်ဘိနီၤ သုးဖိလၢအဘၣ်ဟ့ၣ်လီၤဝဲဒၣ်အစုအခီၣ်လၢ တၢ်ဒုးတၢ်ယၤအပူၤဒဝဲန့ၣ် လိၣ်ဘၣ်ဝဲဒၣ်တၢ်မၤစၢၤလၢတၢ်ကူစါယါဘျါ ဒီးသးသမူတၢ်ဆၢထၢၣ်အဂီၢ်န့ၣ်နီၤ, အဝဲသ့ၣ်ဘၣ်ကွၢ်ဆၢၣ်မဲာ်ဘၣ်ဝဲဒၣ်တၢ်, ဒီးလၢသုးက့ဃုအပူၤဖဲန့ၣ်န့ၣ် ပယီၤသုးအတၢ်ဟဲထီၣ်အဃိန့ၣ်နီၤ, ပှၤကမျၢၢ်ဒဝဲ ဒီး KNLA သုးဖိဒဝဲလၢအဘၣ်ဒိဘၣ်ထံးဒီး အဝဲန့ၣ် ကူစါယါဘျါဝံၤက့ၤကိးညါလီၤဂ့ၤဆၢကတီၢ်န့ၣ် ခဲအံၤန့ၣ် တၢ်အီၣ်တၢ်အီအဂီၢ်မ့ၢ်ဂ့ၤ, တၢ်အိၣ်တၢ်ဆိးအဂီၢ်မ့ၢ်ဂ့ၤ, ဒီးကသံၣ်ကသီအဂီၢ်မ့ၢ်ဂ့ၤ, ဒီးကယါဘျါက့ၤသးလၢလၢဆ့ဆ့အဂီၢ်န့ၣ် လိၣ်ဘၣ်ဝဲဒၣ်တၢ်မၤစၢၤန့ၣ်လီၤ. ဒီးပမ့ၢ်ကွၢ်န့ၣ်နီၤ, တုၤမ့ၢ်ပှၤတဂၤလၢအမ့ၢ်ဘၣ်ဒိဘၣ်ထံးဝဲဒၣ်ဒ်န့ၣ်န့ၣ်နီၤ, ညီနုၢ်န့ၣ် ပအိၣ်လၢပထံကီၢ်န့ၣ် ပှၤကူစါယါဘျါအီၤလၢမနုၤလဲၣ်, နီၢ်ခိလီၤမ့ၢ်ဧါနီၤ, ပှၤထံၣ်လီၤလၢတၢ်ဘၣ်ဒိဘၣ်ထံးလၢနီၢ်ခိလီၤ. ပှၤတထံၣ်လၢ psychologically လၢသးတၢ်တူၢ်ဘၣ်ခီၣ်ဘၣ် mental health နီၤ, လၢသးတၢ်တူၢ်ဘၣ်ခီၣ်ဘၣ်တၢ်ဘၣ်ဒိဘၣ်န့ၣ် ပှၤတထံၣ်ဘၣ်. အဃိန့ၣ်နီၤ, ဆိကမိၣ်စၢ်ကွၢ် နကဲဝဲဒၣ် သုးဖိတဂၤ နနုာ်လီၤလၢသုးပူၤလၢနကမၤတၢ်လၢနထံကီၢ်အဂီၢ်လီၤနီၤ, နဒုးတၢ်နီၤ, မ့ၢ်ဝံၤန့ၣ် နဘၣ်ဒိနစုနခီၣ်နီၤ, မ့ၢ်ဝံၤန့ၣ် နစုနခီၣ်မ့ၢ်ဂ့ၤန့ၣ် တူၢ်ဟးဂီၤ မဲာ်ချံထံၣ်တၢ်နီၤ, စုဒ့ဘၣ်ဒိဧါ, ကန့ၣ်သ့ၣ်အီၤဒ်န့ၣ် န နဖံးအီၣ်မၤအီၣ်တသ့လၢၤဘၣ် ဒီးပဒိၣ်အီၤဒ်န့ၣ် ကဟ့ၣ်လီၤနၤတၢ်ဖံးတၢ်မၤစၢၤအီၤဒ်န့ၣ်တအိၣ်ဘၣ်န့ၣ်နီၤ နသးကဘၣ်ဒိဆံးအါလဲၣ်. အဝဲသ့ၣ်န့ၣ် အသးကဘၣ်ဒိဆံးအါလဲၣ်အဃိန့ၣ်နီၤ ပပှၤကမျၢၢ်လၢထံလီၢ်ကီၢ်ပူၤနီၤ လီၤဆီဒၣ်တၢ်လၢအဘၣ်ဒိဘၣ်ထံးဒ်န့ၣ် လိၣ်ဘၣ်ဒၣ်တၢ်မၤစၢၤနီၤ. ဒီးတမ့ၢ်လၢပတဲထဲတၢ်မၤစၢၤလၢစ့ဘၣ်, လၢသးတၢ်တူၢ်ဘၣ်ခီၣ်ဘၣ်တပၤစ့ၢ်ကီးနီၤ, mental health တပၤစ့ၢ်ကီး, လၢနီၢ်ခိတပၤလိၣ်ဘၣ် နီၢ်သးတပၤန့ၣ် လိၣ်ဘၣ်ဝဲဒၣ်န့ၣ်လီၤ. ဒီးခဲခဲအံၤန့ၣ် ပှၤလၢအမၤစၢၤဝဲဒၣ် မၤစၢၤဝဲဒၣ်ပှၤဃ့ၢ်မှံဟးဖျိးနီၤ, တဲဒၣ်လၢအဝဲသ့ၣ်တဖၣ်န့ၣ် အတၢ်အိၣ်မူတဝဲန့ၣ်နီၤ, ပှၤတိစၢၤမၤစၢၤတအိၣ်ဘၣ်, တၢ်အီၣ်တၢ်အီတအိၣ်ဘၣ်, ကအိၣ်ကဒုအလီၢ်တအိၣ်ဘၣ်, ပှၤလၢကအံးထွဲကွၢ်ထွဲအီၤတၢ်ရဲၣ်တၢ်ကျဲၤဒ်န့ၣ်တအိၣ်ဘၣ်, ကဲထီၣ်ဒၣ်တၢ်လီၤသးဘၣ်ဒိဒိၣ်မး, အဝဲသ့ၣ်ဒိးန့ၢ်ဘၣ်ဒၣ်တၢ်ဘၣ်ဒိဘၣ်ထံးနီၤ, ဒဏ်ရာနီၤ, ဘၣ်ဒိဘၣ်ထံးလၢတၢ်ဒုးတၢ်ယၤပူၤ, ဘၣ်ဆၣ်လၢတၢ်ဆါဟံၣ်ဆါဒၢ, ထံလီၤလၢတၢ်ဆါဟံၣ်အီၤဒ်န့ၣ် ပှၤလၢကမၤစၢၤအီၤန့ၣ်တအိၣ်ဘၣ်, တနီၤန့ၣ်နီၤ လိၣ်ဘၣ်ဝဲဒၣ်အခီၣ်ဒ့အသူးမ့ၢ်ဂ့ၤ, အစုဒ့အသူးမ့ၢ်ဂ့ၤနီၤ, တၢ်မၤစၢၤဒ်န့ၣ်န့ၣ် လိၣ်ဝဲဒၣ်အါမးနီၤ. အဃိသတးန့ၣ်နီၤ လၢအဝဲသ့ၣ်ကဆၢထၢၣ်ဝဲဒၣ်ခါဆူညါအဂီၢ်စ့ၢ်ကီးန့ၣ် လၢနီၢ်သးတပၤစ့ၢ်ကီးန့ၣ်နီၤ တၢ်ဟ့ၣ်ဂံၢ်ဟ့ၣ်ဘါစ့ၢ်ကီးလိၣ်ဝဲဒၣ်, ဒီးဝဲန့ၣ် လၢဖလူက့တၢ်ဒုးဖဲန့ၣ်န့ၣ် ပှၤသုးဖိလၢအဘၣ်ဝဲဒၣ် ဝဲန့ၣ်ဖလူက့တၢ်ဒုးဖဲန့ၣ်န့ၣ်နီၤ ပှၤလၢအဘၣ်ဝဲဒၣ်ကျိဖးဒိၣ်အက့ဒီး အခီၣ်ဒ့ဒီးဝဲန့ၣ် ဘၣ်တၢ်ကူၣ်တဲာ်ကွံာ်ဝဲဒၣ်လၢအခီၣ် အကံၣ်ဒူၣ်တဝဲနီၤ, မ့ၢ်ဝံၤန့ၣ် အစုနၢတဝဲန့ၣ်နီၤ ဘၣ်တၢ်ကူၣ်တဲာ်ကွံာ်တဝဲနီၤ, တဲဒၣ်နီၤ အဝဲန့ၣ်နီၤလၢ စးထီၣ်ဝဲဒၣ်လၢ အဝဲန့ၣ် ဘၣ်ဒိဘၣ်ထံးဝံၤန့ၣ် ဘၣ်တၢ်ကူၣ်တဲာ်ကွံာ်ဝဲဒၣ်လၢအခီၣ်ဒုးခီၣ်ထံးနီၤ, အကံၣ်ဒူၣ်ခီၣ်ထံးနီၤ, မ့ၢ်ဝံၤအစုနီၤ အစုသ့ၣ်တဖၣ်, ဒီးအဝဲန့ၣ်နီၤ ဘၣ်တူၢ်ဘၣ်ဝဲဒၣ် ဒ်သိးတၢ်ခံတၢ်ခံန့ၣ်နီၤ နစုဆါခီၣ်ဆါန့ၣ် အစူၢ်မ့ၢ်ဧါနီၤ, အဆါအ့ၣ်ကၠိၣ်အ့ၣ်ထီကန့ၣ်သ့ၣ်နီၤ, ဒီးတဲဒၣ်အဲၣ်ဒိးဝဲဒၣ်လၢအဘျါက့ၤ, ဒီးလိၣ်ဘၣ်စ့ၢ်ကီးဝဲဒၣ်အခီၣ်ဒ့အသူး, ခဲအံၤန့ၣ် ဘၣ်ဟးဝဲဒၣ်လၢ Giant Town တခါမ့ၢ်နီၤ, အဝဲန့ၣ် Giant Town တခါန့ၣ် မ့ၢ်န့ၢ်ဘၣ်ခီၣ်ဒ့အသူးဒီးဟးထီၣ်ဟးလီၤကသ့ဝဲဒၣ်. လၢအပူၤကွံာ် 2021 December 15 သီဖဲန့ၣ် တၢ်ဒုးတၢ်ယၤနီၤ စးထီၣ်ဝဲဒၣ်လၢ KNU သုးက့ဃု တီနီၢ်ကစၢၢ်အမဲာ်ညါနီၤ, ဖဲန့ၣ်န့ၣ် KNLA ဒီးပယီၤသုးတၢ်ဒုးတၢ်ယၤကဲထီၣ်ယၤ ယဲၢ်လါဘျဲၣ်ဃၣ်ဃၣ်တီၢ်ပူၤန့ၣ် ကျိဖးဒိၣ်သ့ၣ်ယူၤလီၤဝဲဒၣ်အါမး, ဒီးပယီၤသုးဟဲခးလီၤတၢ်လၢကဘီယူၤသ့ၣ် ပာ်လီၤဝဲဒၣ် ဟီၣ်လာ်မ့ၣ်ပိၢ်သ့ၣ်တဖၣ်, အဃိန့ၣ် သုးဖိနီၤ တော်လှန်ရေးရဲဘော်နီၤ သုးသိၣ်ဒူတဝဲန့ၣ် ဘၣ်သံဝဲဒၣ်အဂၤ 30 ညါနီၤ, အဝဲန့ၣ် ပှၤလၢအမၤစၢၤတၢ်လၢတၢ်မဲာ်ညါဒီးပာ်ဖျါထီၣ်ဝဲဒၣ်, ဒီးလၢအကျါန့ၣ်နီၤ ပှၤလၢအစုအခီၣ်ဘၣ်ဒိဘၣ်ထံးဒီးစုတလၢပှဲၤခီၣ်တလၢပှဲၤလၢၤဘၣ်နီၤ, တၢ်ဘၣ်ဒိဘၣ်ထံးဒ်န့ၣ်အဃိန့ၣ် ဘၣ်ကူစါယါဘျါအသးန့ၣ်နီၤ အိၣ်တစှၤန့ၢ်အဂၤ 50 ဘၣ်နီၤ, ဒီးပှၤအဂၤ 30 န့ၣ်နီၤ လိၣ်ဘၣ်ဝဲဒၣ်တၢ်ကူစါယါဘျါနီၤ တၢ်မၤစၢၤဒ်န့ၣ်သ့ၣ်တဖၣ်, လၢအပူၤကွံာ် 2021 ပူၤနီၤ December အဘၢၣ်စၢၤဖဲန့ၣ် တီနီၢ်မဲာ်ညါလ့က့ၤကီးနီၤ ကၠီၤခဲလ့ ဒ့ဝီလ့ ကနဲလ့နီၤ တအူထၣ် တနီထၣ် သ့ၣ်ဘီဘိ ကလီထၣ်နီၤ စုကလ့ၣ်ဧါနီၤ တၢ်လီၢ်ဖဲန့ၣ် သဝီဖျၢၣ် 20 န့ၣ်နီၤ ပှၤကမျၢၢ်အဂၤ 15,000 ဝဲန့ၣ်နီၤ ဘၣ်ဟးဃ့ၢ်မှံဟးဖျိးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢထံလီၢ်ကီၢ်ပူၤနီၤ မ့ၢ်ဝဲဒၣ်တၢ်လီၢ်သးဘၣ်ဒိဒိၣ်မး ယမ့ၢ်တဲန့ၣ် ပှၤတဲယၤလၢအဝဲန့ၣ် တၢ်လၢခိၣ်နၢ်န့ၣ် ပတဘၣ်ပဲာ်အၢပဲာ်သီဘၣ်နာ်က့ ပကဲခိၣ်နၢ်န့ၣ် ပှၤကမျၢၢ်ကဒိးသန့ၤသးလၢပဖီခိၣ်က့ၤလီၤမ့ၢ်ဧါ. အဃိန့ၣ် ဘၣ်မနုၤဃိလၢ plan ဒ်န့ၣ်သ့ၣ်တဖၣ်တအိၣ်ဘၣ်လဲၣ်. နမ့ၢ်ကွၢ်ခဲအံၤန့ၣ် ပှၤလၢအဟူးဂဲၤသ့ၣ်တဖၣ်န့ၣ် အါတက့ၢ်မ့ၢ်ဝဲဒၣ်မနုၤလဲၣ် ပိာ်မုၣ်ကရၢ မ့ၢ်ဝံၤန့ၣ် ယထံၣ်ဝဲဒၣ်ပှၤဂၤလၢအဟူးဂဲၤထီၣ်ခဲအံၤန့ၣ် ပမ့ၢ်ကညီသးစၢ်သ့ၣ်တဖၣ် အဝဲသ့ၣ်ဖီၣ်လိာ်အစုနီၤ လၢမုၢ်ထီၣ်မုၢ်နုာ်ကလံၤထံကလံၤစိးဒီးမၤသကိးဝဲဒၣ်တၢ် အဃိန့ၣ် ပဆၢမုၢ်လၢ်လၢပဒိၣ်တဝဲန့ၣ်နီၤ ကဘၣ်ဒုးအိၣ်ထီၣ်ဝဲဒၣ်တၢ်သ့ၣ်တဖၣ်န့ၣ်နီၤ. ဘၣ်မနုၤဃိလဲၣ် KNU ပၢပြးအိၣ်မ့ၢ်ဧါ, ပၢပြးအိၣ်ဒီး ပၢပြးသ့ၣ်တဖၣ်တအံးထွဲကွၢ်ထွဲဘၣ်လဲၣ်. အဝဲသ့ၣ်တဖၣ်န့ၣ်နီၤ လၢတၢ်ဒုးတချုးကဲထီၣ်ခါန့ၣ် တၢ်ဘၣ်ဘျုးလၢထံကီၢ်အဂီၢ်အိၣ်မတၤဒ်လဲၣ်, ကတဲာ်ကတီၤပာ်တၢ်အိၣ်မတၤဒ်လဲၣ်, အိၣ်မနုၤလဲၣ်, တၢ်ဆါဟံၣ်ဆါဒၢသ့ၣ်, မ့ၢ်ဝံၤန့ၣ် သုးမုၢ်သံၣ်ဘိသ့ၣ်, သုးမုၢ်သံၣ်ဘိလၢအဘၣ်ဒိဧါ, သုးမုၢ်သံၣ်ဘိလၢအသးပှၢ်ထီၣ်ဧါ, သုးမုၢ်သံၣ်ဘိအဖိမါ, တၢ်ဒုးန့ၣ် plan အိၣ်ဧါ, ယအဲၣ်ဒိးသံကွၢ်န့ၣ်, ပှၤလၢအကဲခိၣ်နၢ်အကျါမ့ၢ်ဂ့ၤ, မ့ၢ်မနုၤဃိလဲၣ် ယတသ့ၣ်ညါဘၣ်, ယမ့ၢ်တဲလၢတအိၣ်ဒီးမ့ၢ်အိၣ်ဒီး ပှၤကတဲလၢ နတဲကြီတၢ်, အဃိသတးန့ၣ် ယသံကွၢ်သု plan ဒ်န့ၣ်သ့ၣ်တဖၣ်အိၣ်ဧါနီၤ, မ့ၢ်တအိၣ်ဘၣ်ဟီဒ်န့ၣ်နီၤ မ့ၢ်တၢ်လီၢ်ဘၣ်ဒိဒိၣ်မး, ခဲအံၤန့ၣ်နီၤ ပခိၣ်နၢ်သ့ၣ်တဖၣ်အိၣ်လၢဖဲလဲၣ်မးတသ့ၣ်ညါဘၣ်. ပှၤကမျၢၢ်သ့ၣ်တဖၣ်ဒီး မၤလဲၤလူၤ တဲလဲၤလူၤ ထၢလဲၤလူၤ ဆှၢလဲၤလူၤနီၤ. ပတနၢ်ဟူထီၣ်ဝဲဒၣ် ခိၣ်နၢ်လၢအဝဲန့ၣ် ကပာ်ဖျါထီၣ်သးလၢပှၤကမျၢၢ်အကျါန့ၣ် တအိၣ်ဘၣ်. ခဲအံၤန့ၣ် ပှၤကမျၢၢ်လၢ ကီၢ်အမဲရကၤမ့ၢ်ဂ့ၤ ထံဂုၤကီၢ်ဂၤမ့ၢ် လီၤဘှံးဖးဒိၣ်ညါနီၤ. တၢ်လၢတၢ်မၤစၢၤန့ၣ် တဘၣ်မ့ၢ်ထဲလၢပှၤထၢစ့ ထၢစ့ ထၢစ့ဘၣ်. တၢ်ဒုးလဲၤတရံးစ့ sustainability ကဘၣ်အိၣ်ဝဲဒၣ်မ့ၢ်ဧါ. အဃိသတးန့ၣ် ပဒိၣ်ဒီး ပဒိၣ်ထၢစ့လဲၣ်လဲၣ်, ပဒိၣ်ဒီးတၢ်တမံၤမံၤဒီး အဝဲန့ၣ် ပှၤကမျၢၢ်ဘၣ်မၤလဲၣ်လဲၣ်. အဃိသတးန့ၣ် ကဲပဒိၣ်အခီပညီအိၣ်လဲၣ်. ကဲပဒိၣ်လၢတၢ်ဂ့ၤမတၤဒ်လဲၣ် အခီပညီကအိၣ်လဲၣ်. ပဒိၣ်ကကူထီၣ်ဖးလီၤလၢကတဲာ်ကတီၤပာ်လၢပှၤကမျၢၢ်အဂီၢ်တအိၣ်ယၤ. တၢ်ကတဲာ်ကတီၤပာ်တအိၣ်နီတမံၤဘၣ်. တၢ်ထံၣ်ကၠိတအိၣ်ဘၣ်. အဝဲသ့ၣ်ဆိကမိၣ်ဝဲဒၣ်လၢ အနာ်န့ၢ်ဝဲဒၣ် ပယီၤသုးမီၤစိရိၤ ပယီၤကလုာ်ဒူၣ်ဒိၣ်စိန့ၣ် မုၢ်လၢ်သးခုဝဲဒၣ် NCA တဘ့ၣ်န့ၣ် ဆိကမိၣ်ဝဲဒၣ်လၢအတၢ်ကလၢထီၣ်ပှဲၤထီၣ် လီၤသးဘၣ်ဒိညါ. နအိၣ်ဝဲဒၣ်လၢ ကညီကီၢ်စဲၣ်န့ၣ် ယမ့ၢ်တလဲၤတုၤလၢ အလီၢ်အကျဲဝးဝးဒၣ်လဲာ် ယသ့ၣ်ညါတမံၤန့ၣ်နီၤ ကညီကီၢ်စဲၣ်ဝဲန့ၣ် အိၣ်ဝဲဒၣ်တၢ်လီၢ်လၢအကျဲဘၣ်ကတၢၢ်, အိၣ်ဝဲဒၣ်လၢယိၤကီၢ်ဆၢ မြဝတီ ဖဲန့ၣ်န့ၣ်, မြဝတီ ဖဲန့ၣ်န့ၣ် တၢ်ကူလဲမၤကၤလၢယိၤဒီးကီၢ်ပယီၤအဘၢၣ်စၢၤန့ၣ် ဘၣ်ဘျုးဒီဒူၣ်. မ့ၢ်ဝံၤန့ၣ် ကညီကီၢ်စဲၣ်န့ၣ် အိၣ်ဝဲဒၣ်လၢပီၣ်လဲၣ်ကၢၢ်နံၤခီၣ်ထံးလီၤ. နမ့ၢ်ကွၢ်တၢ်တပျ့ၤင့န့ၣ် စံးဝဲယအကျိၤအကျဲအိၣ်ဒီဒူၣ်, တၢ်သ့ၣ်တဖၣ်န့ၣ်နီၤ ဘၣ်မနုၤဃိလၢ ပှၤကမျၢၢ်အဂီၢ်နီၤ တၢ်ကတဲာ်ကတီၤတအိၣ်ဘၣ်လဲၣ်. တၢခံသၢမးန့ၣ် ပှၤတဲလၢအ့ၣ်လီၤလဲၣ်မးန့ၣ် ဟးဃုတၢ်ဟးလီၢ်မ့ၢ်နီၤ. လၢညါပထီၣ်ကၠိခါန့ၣ်နီၤ ပဘၣ်ဖးလံာ်န့ၣ် ပတဖးလံာ်ဘၣ်. တၢ်ဒိးစဲမ့ၢ်ဘူၣ်ဘၣ်မးန့ၣ် ဖးလဲလူၤခိၣ်ဆူၣ်န့ၣ် ဝါထီၣ်န့ၣ်ညါ. သရၣ်တဲပှၤဒ်လဲၣ်, သုကျါအံၤန့ၣ် တကတဲာ်ကတီၤဘၣ်သးဘၣ်, အ့ၣ်လီၤလဲၣ်မးဟးဃုတၢ်ဟးလီၢ်နီၤ. အဃိန့ၣ်နီၤ ခဲအံၤန့ၣ် ပဝဲ ပပှၤကညီခိၣ်နၢ်စၢနာ်က့လီၤဂာ်ဒ်အံၤနီၤ, အ့ၣ်လီၤလဲၣ်မးန့ၣ် ဟးဃုတၢ်ဟးလီၢ်နီၤ. တၢ်ကဲထီၣ်မးန့ၣ် ဟးဖုဟးဝးတၢ်တဘၣ်လၢၤဘၣ်, တၢ်ဆါဟံၣ်တအိၣ်ဘၣ်. ပှၤကမျၢၢ်အဂီၢ်န့ၣ် တၢ်ကတဲာ်ကတီၤတအိၣ်, ဃုဘံၣ်ဃုသးတမနုၤမးတအိၣ်ဘၣ်, ဖျဲမတၤဒုမးတအိၣ်ဘၣ်နီၤ. အနီၢ်ကီၢ်န့ၣ်နီၤ ပအိၣ်ဝဲဒၣ်လၢတၢ်ပၢၢ်ဆၢ ပမ့ၢ်ဘၣ်တဲန့ၣ် လၢ NCA အဆၢကတီၢ်ဒၣ်လဲာ်န့ၣ်နီၤ ခိၣ်နၢ်ဘၣ်သ့ၣ်ညါဝဲဒၣ်လၢတၢ်ပၢၢ်ဆၢအဆၢကတီၢ်လီၤ. နထံကီၢ်မးတန့ၢ်ဒံးဒီးနီၤ ကဒံကဒါန့ၣ်နီၤ ပယီၤသ့ၣ်တဖၣ်န့ၣ် အတဲတမံၤမၤတမံၤ တဲတမံၤမၤတမံၤနီၤ, မုၢ်ဆါတနံၤ မုၢ်နၤတမံၤလီၤန့ၣ်နီၤ, ခိၣ်နၢ်န့ၣ် အ plan ကဘၣ်အိၣ်ဝဲ, တၢ်ခံသၢတၢ်မ့ၢ်ကဲထီၣ်န့ၣ် ယပှၤကမျၢၢ်အဂီၢ်တၢ်မနုၤလဲၣ်. ယတဲတမုာ်လၢၤဘၣ်, ယမ့ၢ်တဲပှၤကဆိကမိၣ်လၢ ယကျၢၤယဘၣ်လၢယတကျၢၤတဘၣ်က့ဘၣ်နီၤ. သးဟးဂီၤနီၤ, ပသးဟးဂီၤနာ်က့ပမၤတဘၣ်ဘၣ်, ပသးမ့ၢ်ဟးဂီၤနာ်က့ပဘၣ်ဆၢထၢၣ်နီၤ. ခဲအံၤန့ၣ် ပဝဲသူၣ်ဘီၣ်သးစၢ်လၢအဆၢထၢၣ်န့ၣ် အိၣ်ဒံး, ဒီးတကးဒံးဘၣ်န့ၣ် ယၤဒီးယသကိးလၢမၤသကိးတၢ်သ့ၣ်တဖၣ်န့ၣ် တယံာ်ဘၣ်န့ၣ် ပကပာ်ဖျါထီၣ်န့ၢ်သု, ပအိၣ်ဝဲဒၣ် plan လၢ ပကမၤ ပကစဲးမၤတၢ်ခါဆူညါ ဒီးတမ့ၢ်ထဲလီၤလၢပကထၢဝဲဒၣ်က့က့ ဟ့ၣ်တမၤဘူ ဟ့ၣ်တမၤဘူလီၤ. ဟ့ၣ်မ့ၢ်ကဲန့ၣ်ဟ့ၣ်, ဟ့ၣ်မ့ၢ်န့ၢ်န့ၣ်ဟ့ၣ်, ဘၣ်မနုၤဃိလဲၣ် ပနၢ်ပၢၢ်လီၤ. ပဟဲအိၣ်ဖဲအံၤနာ်က့ ပဘၣ်မၤတၢ်လီၤ. နဟးထီၣ်စးဝါတၢ်မၤတနွံလီၤ နစ့မးတအိၣ်လၢၤဘၣ်. ပဟဲအိၣ်လၢအမဲရကၤဝဲအံၤန့ၣ် ယဟးထီၣ်တၢ်မၤတနွံလီၤ ခဲအံၤန့ၣ် ယ broke လံနီၤ. တဲကးကီၢ်သုလီၤ. အဲၣ်ဒိးစံးတၢ်န့ၣ်နီၤ ပထၢစ့ဒီယူၤန့ၣ် တမ့ၢ်အလီၢ်ဘၣ်. ပကဘၣ်ဃုစ့ၢ်ကီးဝဲဒၣ် နီၢ်ကီၢ်န့ၣ် တမၤဘူၣ်န့ၣ် မ့ၢ်န့ၢ်ဝဲဒၣ် ယဲၢ်မၢန့ၣ် တၢ်ယဲၢ်မၢန့ၣ် ကမၤအါထီၣ်တကလးဂီၤဘၣ်ဃုကျဲမ့ၢ်ဧါ. အဃိသတးန့ၣ် ယမၤဝဲဒၣ် lucky draw န့ၣ်နီၤ, ယမၤဝဲဒၣ် lucky draw န့ၣ် ကဲဝဲဒၣ်ဒ်န့ၣ်မ့ၢ်ဧါ. တမ့ၢ်လၢပထၢစ့ဟ့ၣ်လီၤတဂၤတဂၤ တပီၢ်ခံပီၢ်ဒ်န့ၣ်ဘၣ်မ့ၢ်ဧါ. ပဆါ ticket တဘ့ၣ်ဖိ 20 လီၤ. Ticket တဘ့ၣ်ဖိ 20 ဝဲန့ၣ် အဘ့ၣ် 5000 ဝဲန့ၣ် ပဆါမ့ၢ်န့ၢ်ခဲလၢာ်န့ၣ် စ့လၢပဟ့ၣ်လီၤဝဲဒၣ်, ပဟ့ၣ်လီၤဝဲဒၣ် ဝဲန့ၣ် ပှၤလၢအပာ်မဲမ့ၢ်ဝံၤန့ၣ် ကအိၣ်တ့ၢ်ဒီကလး, တၢ်ဒီကလးဝဲန့ၣ် တမ့ၢ်လၢပကသူၣ်လီၤကန့ၣ်တခါဘၣ်, ပကမၤအါထီၣ်, ပကမၤအါထီၣ်ဝဲန့ၣ်န့ၣ် ပမၤအါထီၣ်ဆၢန့ၣ် ပကပာ်လၢတၢ်မၤဘျုးလၢဝဲန့ၣ် ထံလီၢ်ကီၢ်ပူၤ တၢ်မၤလၢပတိာ်ပာ်အဂီၢ် အဃိသတးန့ၣ်မ့ၢ်နီၤ ခိၣ်နၢ်သ့ၣ်တဖၣ် plan တအိၣ်ဒ်န့ၣ်ဘၣ်လဲၣ်, တၢ်ကရၢကရိသ့ၣ်တဖၣ် plan တအိၣ်ဒ်န့ၣ်ဘၣ်လဲၣ်, အိၣ်ထဲလီၤလၢကထၢကထၢဘျီဒ်န့ၣ် ထၢတဘျီဘျီဝဲန့ၣ်န့ၣ် ဟ့ၣ်လီၤန့ၣ်န့ၣ်လၢလီၤမ့ၢ်ဧါ. ဘၣ်မနုၤဃိလဲၣ် ပဟ့ၣ်တၢ်လၢသူၣ်အံၣ်တဲာ်သးအံၣ်တဲာ်မ့ၢ် ပအဲၣ်ဒိးဟ့ၣ်လီၤမ့ၢ်တုၤလီၤန့ၣ်ဝံၤမ့ၢ် ဘၣ်ဆၣ်ဒီးခါဆူညါန့ၣ်နီၤ တၢ်ပၢၢ်ဆၢဝဲအံၤန့ၣ် တမ့ၢ်ဝဲဒၣ်လၢကမ့ၢ်ဝဲဒၣ်တသီဒီးဝံၤဘၣ်. လၢယတအိၣ်ဖျဲၣ်လံၤလံၤနီၤ, ခဲခဲအံၤန့ၣ် ယအိၣ်ဝဲဒၣ် 30 ဘျဲၣ်လံ. ယမ့ၢ်သံန့ၣ် တၢ်လၢနကစဲးမၤလၢနပှၤကလုာ်အဂီၢ်န့ၣ် ကအိၣ်ဒံး, ပှၤလၢကဖီၣ်ဒီးခါဆူညါအဂီၢ်, ကလီၤဝါကိးဝဲဒၣ်ဒ်လဲၣ် sustainability တၢ်လၢအဒုးလဲၤတရံးသးန့ၣ် နသူၣ်လီၤဝဲဒၣ်တၢ်ချံနီၤ, တဘၣ်မ့ၢ်ဝဲဒၣ်လူလီၤဝဲဒၣ်ထံလၢမဲဖီခိၣ်ဒီးလီၤမၢ်ဘၣ်. တၢ်မၤစၢၤစ့ၢ်ကီးကဘၣ်မ့ၢ်ဝဲဒၣ် ဒ်သိးနသူၣ်လီၤဝဲဒၣ်တၢ်ချံ လၢအမဲထီၣ်ဖးထီၣ် ဒီးပှၤလဲၤတစိၤဟဲတစိၤက့ၤန့ၣ် အီၣ်ဘၣ်ဝဲဒၣ်. အဃိန့ၣ်နီၤ တၢ်လိၣ်ဝဲဒၣ်အါမးလၢထံလီၢ်ကီၢ်ပူၤ တၢ်လၢအလိၣ်သ့ၣ်တဖၣ်အဃိန့ၣ်နီၤ ယမ့ၢ်ကွဲးမုာ်သုလၢကမၤသကိးတၢ်န့ၣ်နီၤ တဘၣ်ဆိကမိၣ်တဘၣ်ပျံၤလၢ ပှၤကဃ့တိၢ်မၤဘူၣ်လီၤ တမ့ၢ်ဘၣ်. ပခိၣ်နူာ်အိၣ်မ့ၢ်ဧါ, ပကဃုကျဲဒ်လဲၣ်, ပကဘၣ်မၤအါထီၣ်စ့ဒ်လဲၣ် ဒ်သိးအသုတဘၣ်ဒိပပှၤကမျၢၢ်လၢအမဲရကၤတဂ့ၤ. ပအိၣ်လၢဖဲအံၤန့ၣ် ပဟ့ၣ်လဲၤလူလီၤ. နဆိကမိၣ်ပှၤအိၣ်လၢထံလီၢ်ကီၢ်ပူၤ ခိၣ်နၢ်နီၢ်နီၢ်ခဲဘၣ်န့ၣ် ခဲဘၣ်နီၤ. ပှၤကတဲဒ်ပှၤလၢသုအိၣ်လၢကီၢ်ချၢန့ၣ် သုတဲဒၣ်သုကိၣ်ပူၤလဲၣ်နီၤ, သုခံပူၤလဲၣ်. ဘၣ်ဆၣ်ဒီးနီၤ ယအဲၣ်ဒိးစံးတၢ်န့ၣ် ပှၤကမျၢၢ်အိၣ်လၢဖဲအံၤန့ၣ် အသးအိၣ်လီၤ. ပဟဲအိၣ်လၢပှၤထံပှၤကီၢ်န့ၣ် ပမဲာ်သးဆံးစ့ၢ်ကီးလီၤ. ပှၤကိးဂၤဒဲးအဲၣ်ဒိးဒီးအကစၢ်ထံကီၢ်လီၤမ့ၢ်ဧါ. အဃိန့ၣ်နီၤ ပကမၤဝဲဒၣ် ပတုာ်တသ့ဘၣ်. ခိၣ်နၢ်မၤဒ်လဲၣ်ဒ်လဲၣ်နာ်က့သ့ၣ် ပဝဲသ့ၣ်တဖၣ်န့ၣ် ပကဘၣ်ဆဲးမၤဝဲဒၣ်လီၤ. ဒီးခဲအံၤန့ၣ် နမ့ၢ်ကွၢ်ဝဲဒၣ် လၢထံလီၢ်ကီၢ်ပူၤန့ၣ် ပှၤလၢအဘၣ်ဟးဃ့ၢ်မှံဟးဖျိးလၢအဒိးသန့ၤထီၣ်သးလၢအအိၣ်ကဒုဝဲဒၣ်လၢ သူမှဲကျိကၢၢ်နံၤသ့ၣ်တဖၣ် အဝဲသ့ၣ်ဘၣ်ဒိးသန့ၤထီၣ်သးလၢထံသ့ၣ်တဖၣ်ဟဲလီၤလၢသူမှဲကျိမ့ၢ်ဧါ. ခဲအံၤန့ၣ် မူခိၣ်စူၤတၢ်စူၤလံ, ထံပူၤန့ၣ် လီၤကဒုးဝဲဒၣ်လံ ထံဒုး, အဝဲသ့ၣ်ကအီထံကဆှီဂီၤ ထံကဆှီတအိၣ်ဘၣ်, ကဲထီၣ်တၢ်ကီတၢ်ခဲအါမး, ထံကဆှီမ့ၢ်တအိၣ်ဘၣ်န့ၣ် မတၤဒ်လဲၣ်, တၢ်အ့ၣ်လူပှ့ၤခးကကဲထီၣ် ဒီးတၢ်အိၣ်ဆူၣ်အိၣ်ချ့ဘၣ်ဒိကဲထီၣ်ဝဲဒၣ်အဃိန့ၣ်နီၤ အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒၣ်တၢ်ကလုာ်ကလုာ်, ပှၤအိၣ်ဝဲဒၣ်အဂၤ 5000 ဃုခးညါလၢ သူမှဲကျိနံၤလၢအဟဲထီၣ်ဒၣ်လၢလ့က့ၤကီၢ် ထံမဲာ်ဝါခံ ပဟံၣ်ကလီၢ် ပဟံၣ်ကျီၢ် ယသ့ၣ်ဂူၤဖျူကံဖျူလ့ 5000 ဃုခးညါအိၣ်ဝဲဒၣ်လၢ သူမှဲကျိကၢၢ်နံၤနီၤ 5 လါဘျဲၣ်လံနီၤ, ဆိကမိၣ်စၢ်ကွၢ်နအိၣ်ဝဲဒၣ်လၢခိခိၣ်ပှၢ်လၢ်ကျါ 5 လါဘျဲၣ်လံနီၤ. အဃိန့ၣ်နီၤ ပှၤကမျၢၢ်လၢထံလီၢ်ကီၢ်ပူၤလိၣ်ဘၣ်တၢ်အါမး, ဒီးပကဘၣ်တီခိၣ်ရိၣ်မဲ ပကဘၣ်ဆၢထၢၣ်ဝဲဒၣ်, ပကဘၣ်တီခိၣ်ရိၣ်မဲ, ဒီးအဝဲအံၤန့ၣ်နီၤ တဘၣ်ဆိကမိၣ်ထဲလီၤလၢ ယၤဒ်ယမၤတၢ်သးခုကစီၣ် ယတမၤတၢ်ပၢၢ်ဆၢဘၣ်တဂ့ၤ. စီၤမိၤၡ့မၤမတၤဒ်လဲၣ် ယသံကွၢ်သု, ကစၢ်ယွၤမၢစီၤမိၤၡ့မၤမနုၤလဲၣ်, သုစံးဆၢမ့ၢ်ဘၣ်န့ၣ် သုစံးဆၢမ့ၢ်ဘၣ်န့ၣ် သုသ့ၣ်ညါလီၤ. ကစၢ်ယွၤမၢဝဲဒၣ်စီၤမိၤၡ့မၤမနုၤလဲၣ်, စီၤမိၤၡ့တဲဝဲဒၣ်လၢ ယၤဝဲအံၤန့ၣ် ယမၤကစၢ်ယွၤအတၢ်မၤ ယမၤတၢ်ပၢၢ်ဆၢဘၣ်. စီၤမိၤၡ့အတၢ်မၤန့ၣ်မ့ၢ်တၢ်ပၢၢ်ဆၢတီတီလီၤ. ပၢၢ်ဆၢက့ၤဝဲဒၣ် မနုၤလဲၣ်, ပၢၢ်ဆၢက့ၤဝဲဒၣ်မတၤလဲၣ်, ဖၤရိၤ ဒီးအသုးမုၢ်သ့ၣ်တဖၣ်, ဒီးထုးထီၣ်ကွံာ်ဝဲဒၣ် ပှၤအံၣ်စရ့လးဖိလၢအကုၢ်လီၤ. အဃိန့ၣ်နီၤ တလိၣ်နခွဲးဝဲဒၣ် ယမၤတၢ်သးခုကစီၣ်ဒီး ယမၤဝဲန့ၣ် တၢ်ပၢၢ်ဆၢမ့ၢ်ဘၣ်. လၢပျၢၤလၢကစၢၢ်လံၤလံၤ လၢလံာ်စီဆှံအစိၤလံၤလံၤတုၤလၢခဲအံၤန့ၣ် ကစၢ်ယွၤမၢလီၤဝဲဒၣ်, ကစၢ်ယွၤသူအီၣ်ဝဲဒၣ် ပှၤလၢအသးအိၣ်ဒိသူအီၣ်သးသ့ၣ်တဖၣ် လၢအတၢ်ဖံးတၢ်မၤ. အဃိသတးန့ၣ်နီၤ ခဲအံၤန့ၣ် ပပှၤကလုာ်ဘၣ်ကီဘၣ်ခဲန့ၣ် ပမုၢ်လၢ်တၢ်လၢပှၤဂၤတသ့ဘၣ်, ပကစၢ်ဘၣ်ဆၢထၢၣ်, ပကစၢ်ဘၣ်မၤဝဲဒၣ်, ဒီးပကဘၣ်မၤဝဲဒၣ်လၢပခိၣ်နူာ်, ပခိၣ်နူာ်မ့ၢ်တအိၣ်ဘၣ်ဒီး ပထၢစ့လၢအကလးကလး, ပှၤဟ့ၣ်လီၤဟ့ၣ်လီၤဘျီန့ၣ်န့ၣ်လၢာ်လီၤ. ကျဲအဂၤကဘၣ်အိၣ်ဝဲဒၣ်နီၤ. အဃိသတးန့ၣ်နီၤ ယဆၢမုၢ်လၢ်ဝဲဒၣ်လၢ ဒီပုၢ်ဝဲၢ်သ့ၣ်တဖၣ်နီၤ သးသုတဟီၣ်သုတလီၤစၢ်တဂ့ၤ, ဒီး ပမ့ၢ်ကွဲးမုာ်လၢကမၤသကိးတၢ်န့ၣ် မၤသကိးတၢ်, မၤသကိးတၢ်န့ၣ် ပလိၣ်ဘၣ်မနုၤလဲၣ်, ပလိၣ်ဘၣ်သုတၢ်ထံၣ်, ပလိၣ်ဘၣ်သုတၢ်ထံၣ်လၢ okay ပကမၤတၢ်ဝဲအံၤန့ၣ်, ပကမၤစၢၤတၢ်ဝဲအံၤန့ၣ် ပကဘၣ်ဃုတၢ်မၤစၢၤဒ်လဲၣ်, တမ့ၢ်လၢပကထၢစ့လဲလဲဘၣ်. အဃိသတးန့ၣ် ပှၤလၢအဟူးဂဲၤကျါန့ၣ် ပိာ်မုၣ်သ့ၣ်တဖၣ်န့ၣ် ဖျဲသပှၢ်လီၤနီၤ. အံၤန့ၣ် ယလဲၤဟါလၢအဝဲန့ၣ် Des Moines န့ၣ် ယၤဒီးလံၤလံၤန့ၣ် ပတဲသကိး, ပကတိၢ်ဆါအီၤမုၢ်ဂံၤတိၢ် မတၤကပှ့ၤအီၤစၢၤပမုၢ်ဂံၤတိၢ်လဲၣ်, လၢပကဃုအါထီၣ်စ့လၢတၢ်မၤစၢၤထံလီၢ်ကီၢ်ပူၤ. အဃိန့ၣ် သုလဲၤပှ့ၤအီၤယိၤမုၢ်ဂံၤတိၢ်သ့ၣ်ဧါ, ဟဲလၢယိၤကီၢ်သ့ၣ်နီၤ, ပှၤမၤဝဲန့ၣ် ကဆှီကဆှီသုသ့ၣ်ညါဘၣ်နီၤ. ယတိၢ်မိၢ်ခံမုၢ်ဂံၤတိၢ်န့ၣ် သုအီၣ်ထံန့ၣ် သုနၢ်အ့ၣ်ကခးသးလီၤအဃိသတးန့ၣ်, ယအဲၣ်ဒိးစံးတၢ်န့ၣ် အဒိလီၤမ့ၢ်နီၤ, plan န့ၣ်နီၤ မ့ၢ်ဆံးဒၣ်လဲာ် ပမၤသ့လီၤန့ၣ် ပမၤ, ပကဘၣ်မၤမ့ၢ်ဧါ, လၢတၢ်ဘၣ်ဘျုးလၢထံလီၢ်ကီၢ်ပူၤအဂီၢ်. ပမ့ၢ်တမၤန့ၣ်နီၤ ပှၤဂၤလၢကမၤန့ၣ်တအိၣ်ဘၣ်. မဲာ်ချံအိၣ်ဧါအိၣ်ဧါန့ၣ် တသ့ၣ်ညါလၢၤဘၣ်. Okay တၢ်ဘျုးဒိၣ်မး, အဝဲန့ၣ်မ့ၢ်ဒၣ်တၢ်လၢယဟ့ၣ်ခီဟ့ၣ်နီၤဝဲဒၣ်, ဒီးထီဘိန့ၣ် သးပ့ၤနီၣ်တဂ့ၤနီၤ, ပတၢ်ပၢၢ်ဆၢဝဲအံၤတဝံၤဒံးဘၣ်, ဒီးနမၤတၢ်သးခုကစီၣ်အဂ့ၤန့ၣ်, နမၤတၢ်သးအုးကစီၣ်အဂ့ၤန့ၣ်, ကစၢ်ယွၤသူအီၤဝဲဒၣ်စီၤမိၤၡ့ဒ်လဲၣ် ယသံကွၢ်သု, အဝဲန့ၣ်နီၤ သုစံးဆၢမ့ၢ်ဘၣ်န့ၣ် သုမၤသကိးတၢ်သ့လီၤ, လၢတၢ်လိၣ်သ့ၣ်တဖၣ်. တၢ်ဘျုးကိးဂၤဒဲးလီၤ. လၢခံကတၢၢ်န့ၣ်နီၤ ကပာ်ဖျါထီၣ်န့ၢ်ဝဲဒၣ်သုလၢခံကတၢၢ်န့ၣ် တၢ်ကစီၣ်အကလုာ်ကလုာ်လၢထံဒိၣ်ကီၢ်လဲၢ်လၢအဘၣ်ဃးဝဲဒၣ်လၢ သိပှ့ၤဒိၣ်ထီၣ်မ့ၢ်ဂ့ၤနီၤ, တၢ်မူတၢ်ရၤသ့ၣ်တဖၣ်မ့ၢ်အဃိန့ၣ် အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါတက့ၢ်. တၢ်ဘျုးကိးဂၤဒဲး. တၢ်ဘျုးဒိၣ်မးလၢသုကွၢ်ဒီး videos လၢယ channel န့ၣ်လီၤ. သးပ့ၤနီၣ် share ဝဲဒၣ် videos ဝဲအံၤတဂ့ၤ, မ့ၢ်ဝံၤန့ၣ် ကွဲးလီၤသု comment ဟ့ၣ်ယၤ thumbs up, ဒီးသုမ့ၢ်ကွၢ်ဝဲဒၣ် Daily Karen News Channel ဆိကတၢၢ်ဘျီန့ၣ် subscribe ဝဲဖီလာ်ဝဲအံၤတက့ၢ်.